အတတဲဝဲအံၤဘၣ် တတဲဝဲ ကတဲလီၤ. ကဲ ဂီၤလၢအဂ့ၤ ဒီပုၢ်ဒီဝဲၢ် ဂိၤမီၢ်တကိး ကိးဒံကိးဂၤဒဲး တဂီၤညါခီန့ၣ် ယဟဲထံၣ်လိာ်သးဒီး ပှၤသးစၢ်ဖိတဒူၣ်နီၤ ပာ်ဝဲဒၣ်ဒီး အဖိဒိၣ်မုၣ်သၢဂၤလဲၣ်လဲၣ် နီၢ်ကီၢ်န့ၣ် ဖိဒိၣ်မုၣ်သၢဂၤ ယကသံကွၢ်ကွၢ် ဖိသၣ်ခွါလၢသုတၢ်မံမီၢ်ပူၤန့ၣ် ကဘၣ်မ့ၢ်ပှၤဒ်လဲၣ်. အမဲာ်သၣ်နၤဒ်အညၣ်သူအညၣ်ဝါ အသးဒိၣ်အသးတဂ့ၤဧါ မတၤဒ်လဲၣ်မတၤလဲၣ်န့ၣ် ကွၢ်ဖဲကတဲဝဲကဘၣ်န့ၣ် မ့ၢ်အတၢ်အိၣ်တၢ်ယၢၤယဲၢ်တလိၣ်တၢ်အိၣ်ဘၣ် မ့ၢ်အမၤသးဒ်လဲၣ် အကတဲဝဲဒ်လဲၣ် ကွၢ်လၢအကဘၣ်သးတဲဝဲန့ၣ် ယဟ့ၣ်အီၤတၢ်ဆၢကတီၢ်တဂၤ 2 မံးနံးမး. အဃိသတးန့ၣ် 2 မံးနံးဧါ 3 မံးနံးဧါ ကွၢ်လၢနကတဲကဲန့ၣ် OK နီၤ လဲၤကွၢ်တကိးနီၤ သၢဂၤ ယကတဲဆိအံၤပှၤ အနံၤလဲၤလူၤယဘၣ်တၢ် နကွၢ်န့ၣ် အတတဲဝဲအံၤဘၣ် တတဲဝဲ ကတဲလီၤ. နီၤအံၤ ဖိသၣ်ခွါလၢယတၢ်မံမီၢ်ပူၤနီၤ အကဲ အညၣ် ဘၣ်လိၣ်ဝါအါဘၣ် အညၣ်န့ၣ် သူကဲတဲ မ့ၢ်ဒုး အနီၢ်န့ၣ်ထီန့ၢ်အကဲလီၤ ဘၣ်လိၣ်ထီယၤအါဘၣ် 160 กว่า 160 ဘျဲၣ်နီၤ မ့ၢ်ဒုးကဲ ဘၣ်လိၣ်ကဲပညီဒ်သိးလၢ แบบ ဘၣ်တလဲၣ် ပညီလၢ แบบ အယိကလၢဘၣ်ဒ်သိး ဒ်သိးအအီၣ်ယိန့ၣ် ပကညီတဲယဲလဲၣ် အယိယိဒ်သိးလၢ แบบ အဂ့ၤကလၢဘၣ် အဂ့ၤကလၢ ယကွၢ်ဂ့ၤဘၣ် အဂ့ၤကလၢန့ၣ် ဒ်သိးယသးပျံၤအီၤန့ၣ် အဖျါရိၣ်စံးန့ၣ် အဖျါလီၤဘၣ်ပညီ ပကညီတဲဘၣ်ဘၣ်နီၤ အကဲ ဘၣ်ကဲပညီဒ်သိး ออกแนว bad bad နီၤ အီၣ်မီန့ၣ် အီၣ်န့ၣ်နာ်က့ ဘၣ်လိၣ်အီၣ်အဘၣ်တစဲးတစဲး သ့နာ်က့တစဲးတစဲး တၢ်ဒ်န့ၣ်တခါစဲးခါစဲး ဘၣ်ဒီး အအိၣ်ဒီး six pack န့ၣ် သးဘူၣ်လီၤတဲ ဘၣ်အိၣ်ဒီးအကိာ်ဘိချံဂၤတီၤ မ့ၢ်ဒီးအိၣ်ဒီးဃံဂၤတီၤ မ့ၢ်ဒီး အထးခိၣ်နီၤတဲဒၣ် แบบ ปังมาก แล้วก็ မ့ၢ်ဒီး ออกแนว bad bad နီၤ မ့ၢ်ဒီး အကဲ ပညီပိာ်ခွါ ဘၣ်လိၣ်ကူဖျီၣ်ခံဒ်သိး အလီၤလူတကုာ် ပညီကူဖျီၣ်ခံလီၤလူတကုာ် ဒ်သိး style ကက့လိာ်တိာ်န့ၣ် ကွၢ်မုာ်ဘၣ် ပညီပိာ်ခွါကူဖျီၣ်ခံန့ၣ် အလီၤဂာ်မိၢ်ဘၣ်ပှ့ၤအီၤဖျီၣ်ခံ ရီပၢအိၣ်ဘၣ်န့ၣ် အမ့ၢ်ကူဖျီၣ်ခံန့ၣ် မ့ၢ်ဒီး မ့ၢ်န့ၣ်ဝဲ ဘၣ်ဒီးအသးဂ့ၤ အဘၣ်လိၣ်တၢ်အိၣ်အါအါဘၣ် အတၢ်အိၣ်ဘၣ်န့ၣ်က့ အမ့ၢ်အဲၣ်ယၤန့ၣ်ဘၣ်လီၤ အတီဒီးယၤတဂၤကဲန့ၣ်န့ၣ် မ့ၢ်ဒီး တဲဘၣ်ဘၣ်လဲၣ်လဲၣ်ပှၤ ဝဲအံၤလီၤ နာ်က့ယဒီအိၣ်လံလီၤ ယပိာ်ခွါလဲၤတၢ်ညိ ဘၣ်ပတဲဝံၤလံ တဂၤတဂၤ အိၣ်ပူၤဃီတဂ့ၤ ဝံၤလံ နၤန့ၣ်ဝံၤလံ ပိာ်ခွါလဲၤတၢ်မံမီၢ်ပူၤန့ၣ် ပိာ်ခွါလၢယတၢ်မံမီၢ်ပူၤလၢ ယတၢ်ဆိကမိၣ်နီၤ အကဘၣ်မ့ၢ်ပညီလၢ အကဘၣ်အဲၣ်တၢ်ဘူၣ်တၢ်ဘါမ့ၢ်အီၤဒီး ဒိၣ်တၢ်န့ၣ် ဘၣ်လိၣ်ဂ့ၤဒိၣ်ဒိၣ်ဘၣ် နာ်က့မ့ၢ်ဂ့ၤတစဲးတစဲးန့ၣ်ဘၣ်လီၤ နီၢ်ဖးထီ အတၢ်ဆိကမိၣ်န့ၣ် ဘၣ်ဖးထီယဲ နံၣ်မ့ၢ်အါနီၢ်မ့ၢ်ယၤန့ၣ်ဂ့ၤ ယၤကွၢ်ယပညီနံၣ်အါနီၤ မ့ၢ်အီၤဒီး အရ့ဒိၣ်ကတၢၢ်န့ၣ် မ့ၢ်ပညီလၢအကဲ အတၢ်ဘူၣ်တၢ်ဘါဒ်သိးယၤ ဒ်သိးထီၣ်ဘးယွၤဆူၣ်ဆူၣ်ဒိၣ်န့ၣ် မ့ၢ်အီၤဒီးသးဂ့ၤယဲ မ့ၢ်ဒီးအယိအတီယဲနီၤ မ့ၢ်ဒီး တဘၣ်လိၣ်တၢ်အိၣ်တၢ်ယၢၤအါဘၣ် နာ်က့ကွၢ်ထွဲယၤမ့ၢ်သ့ လုၢ်အီၣ်လုၢ်အီယၤမ့ၢ်သ့န့ၣ်ဘၣ်လီၤ. ဝံၤဒီး ယကွၢ်ယပညီလၢအနီၢ်ထီနီၤ ဝံၤဒီး ယကွၢ်တဂ့ၤဘၣ် ပညီလၢအီၣ်မီၢ်အီသံးဒိၣ်န့ၣ် ယတစဲးဘၣ်နီၤ ယကွၢ်တဂ့ၤဘၣ်. ဝဲမ့ၢ်ပညီလၢအတဲဒၣ် အဘၣ်လိၣ်ကလုၢ်ဒိၣ်ဘၣ်နီၤ ယပျံၤပညီကလုၢ်ဒိၣ် ကဘၣ်တဲဒၣ်ယၤမုာ်မုာ်ကန့ၣ်နီၤ ဝံၤဒီး ကဘၣ်မ့ၢ်ပိာ်ခွါလၢအကဲ တစးအါဘၣ်နီၤ တဟးတဲအါပှၤမုၣ်ကနီၤ ဒီဒူၣ်ဒီဆၢဘၣ်နီၤ. တၢ်လၢရ့ဒိၣ်ကတၢၢ်လၢယဂီၢ်န့ၣ် မ့ၢ်ပညီလၢအဲၣ်တၢ်ဘူၣ်တၢ်ဘါဒီးအသးဂ့ၤန့ၣ်လီၤနီၤ. အိၣ်ပှဲၤလီၤ. အိၣ်ဖဲတဂၤလီၤမ့ၢ် မး ကွၢ်ဂ့ၤ ပကလီၤပညီဖိခွါ နကွၢ် နံၤမးလီၤအံၤ ယတၢ်လီၤအံၤ ယတကိးဂၤအလိၣ်နၤနီၤ ပယၤဘၣ် ဘၣ်ခီၣ်ကယဲၢ်နံၤယဲၢ်န့ၣ်လီၤ တဲဒၣ် နကွၢ်ယပညီဖိခွါကလီၤ ကွၢ်ယပညီဖိခွါလၢ အညၣ်ဝါကဲကဲ သူကဲကဲ ဘၣ်မး အနီၣ်ထီမ့ၢ်ယၤတကဲ ဘၣ်မး အသူၣ်အသးဂ့ၤအသးအါဘၣ် ဝဲဒ်လီၤ ဝဲဒ်မး အနံၣ်အါမးနံၣ်စှၤဒီး အနံၣ်အါမး အနံၣ်အါ အနံၣ်အါဝဲဒီး အကဲ အအီမီၤ အအီမီၤန့ၣ် အီန့ၣ် အီဒၣ်က့ၤ အီဒ်ကဲကဲလီၤ သံဒၣ်က့ၤ အီကဲကဲလီၤ ဒၣ်က့ၤ လိၣ်အီဒ်သိးအပၢ်ဘၣ်လီၤ ကဲအညါဒ်သိးအပၢ်ဘၣ်ယဲ အညါဒ်သိးအပၢ်ဒီး ကွၢ်အံၤဘၣ်ယီ ဘၣ်လံမ့ၢ်န့ၣ် ဝံၤလံ ယပၢ်ဝံၤလံ အကွၢ်က့ၤဒ်အကိးဒံးကဲဘၣ်မးဝဲဒၣ်ဒ် ဒီးကးလိာ်ကွဲပှၤဖိသၣ် ဖိဒိၣ်မုၣ်ပၢ်နီၤ မ့ၢ်တၢ်ဂၤဘၣ် ယသံကွၢ်လိာ်ကွဲအီၤမ့ၢ် အတဲတၢ်ကဘူးကၢ်န့ၣ်လီၤနီၤ ဒီးဝဲ ယကွၢ်ဝဲတဲထီၣ်က့ၤဝဲ ဖိသၣ်ခွါလၢတၢ်မံမီၢ်ပူၤ တဲက့ၤဝဲအကစၢ်တၢ်အဲၣ်တီကိးဂၤဒဲး ယကနၣ်ဃီမ့ၢ် နာ်က့အတၢ်ဘၣ်မး OK ပှဲၤပှဲၤအံၤလီၤ မၤလိာ်ခိၣ်လိာ်ကွဲ မၤသူၣ်ဖှံသးဖှံ ဂိၤမီၣ်တကိး ပှၤသးစၢ်ဖိ ဟဲထီၣ်ထီၣ်လါလၢ စးယါတအိၣ်ဘၣ်လီၢ်တၢ်လီၤနီၤ တၢ်ဘျုး.